Hello, ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါ January ထီၣ်ဝဲဒၣ် 8 သီလံနီၤ, 2021 နီၤ, မ့ၢ်ဝဲဒၣ် Saturday မုၢ်ဘူၣ်ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤနီၤ. ဒီးမဟါကတနံၤန့ၣ် ခီဖျိလၢ မ့ၣ်အူဂံၢ်တၢ်နီၤ, ဘျီဒ်န့ၣ် တဖျါရှဲဘၣ်မ့ၢ်နီၤ, ဒီးမဲာ်သးဒီးဒိၣ်တၢ်ဂ့ၤဒီး ပှၤဒိကနၣ်တၢ်ဖိဘၣ်သးထံၣ်ယဲအဃိသတးန့ၣ် တနံၤညါအံၤလဲၤပှ့ၤဝဲဒၣ်အဝဲန့ၣ် အမၤကပီၤထီၣ်ဝဲဒၣ်မ့ၣ်အူတစဲးဖိ. OK နီၤ, ဒီးတနံၤညါအံၤန့ၣ် တၢ်ကစီၣ်အရ့ဒိၣ်ကတၢၢ်န့ၣ်မ့ၢ်ဝဲဒၣ်နီၤ, ကရံၣ်နံၣ်ကီၢ်စဲၣ်နီၤ, တၢ်ဒုးဆူၣ်ဝဲဒၣ်နီၤ, တနံၤညါအံၤန့ၣ်နီၤ, တၢ်ဒုးဆူၣ်ဝဲဒၣ်သပှၢ်လီၤနီၤ, ဒီးအဝဲန့ၣ် ပထံၣ်ဝဲဒၣ်တၢ်ကစီၣ်ဟဲထီၣ်တခါဝံၤတခါ တခါဝံၤတခါနီၤ, စးထီၣ်လၢဂီၤခီလံလံ, မဟါကတနံၤနာ်က့ တၢ်ဒုးဆူၣ်တနံၤညါအံၤနာ်က့သ့ၣ်နီၤ, မ့ၢ်ဝံၤန့ၣ် ကဘီယူၤသ့ၣ်ဟဲခးလီၤတၢ်နီၤ, ပံၤပူၤနီၤ, ကဘီယူၤဟဲခးလီၤတၢ်ပံၤပူၤ, ဒီးအဝဲန့ၣ် ပှၤကမျၢၢ်ဒီးအဝဲန့ၣ် ဘၣ်ဟးဃ့ၢ်ထီၣ်ဝဲဒၣ်နီၤ, အဝဲသ့ၣ်တၢ်ကတဲာ်ကတီၤပာ်သးတအိၣ်ဘၣ်နီၤ, စံးတၢ်န့ၣ် တခံသၢနီၤ, လၢတၢ်ခံးတၢ်နးကျါနီၤ, အဝဲသ့ၣ်ဘၣ်ဃ့ၢ်ဝဲဒၣ် ဒ်နထံၣ်အသိးလီၤနီၤ, ဘၣ်ကၠီၣ်ထီၣ်ဒီးနီၤ, တၢ်လၢအကၠီၣ်ဝဲန့ၣ် အဟံးဝဲန့ၣ်နီၤ, ဒီးဘၣ်ဃ့ၢ်နီၤ, ဖိဒံဖိသၣ်သ့ၣ်တဖၣ်နီၤ, မံတချုးဘၣ်နီၤ, ဒီးအဝဲသ့ၣ်ဘၣ်စံၣ်ဝဲဒၣ်နီၤ, အဃိန့ၣ်နီၤ, မ့ၢ်ဒၣ်တၢ်လီၤသးဘၣ်ဒိဝဲဒၣ်ဒိၣ်မးနီၤ, ဒီးသုထံၣ်ဝဲဒၣ်နီၤ, တၢ်ဂီၤလၢအ display ဝဲအံၤန့ၣ် ကဲဒၣ် ဝ့ၢ်လွဲၢ်ကီၢ်နီၤ, ဒီးကရံၣ်နံၣ်ကီၢ်စဲၣ် ကယၤပံၤနဲၣ်တၢ်လီၢ်သ့ၣ်တဖၣ်နီၤ, မ့ၢ်ဝဲဒၣ်ကီၢ်စဲၣ်လၢအဆံးဆံးဖိနီၤ, ဘၣ်ဆၣ်ဒီးအဃံလၤစ့ၢ်ကီးလီၤနီၤ, ဘၣ်ဆၣ်ဒီးနီၤ တၢ်ဒုးတၢ်ယၤကဲထီၣ်ဝဲဒၣ်တနံၤညါအံၤန့ၣ်နီၤ, တၢ်ဟးဂူာ်ဟးဂီၤတၢ်ဘၣ်ဒိဘၣ်ထံးဒီးကဲထီၣ်ဝဲဒၣ်တၢ်လီၤပျံၤလီၤဖုးဒိၣ်မး, ဒီး ပနၢ်ဟူဝဲဒၣ်လၢပယီၤသုးဒီးဝဲအကဘီယူၤဒီးဝဲန့ၣ်နီၤ, လီၤတဲာ်တဘ့ၣ်နီၤ, တၢ်ခးလီၤတဲာ်တဘ့ၣ် ဒီးမ့မ့ၢ်ဝဲဒၣ်လၢပယီၤသုးဖိနီၤ, အဝဲန့ၣ်အထွံၣ်သ့ၣ်တဖၣ်န့ၣ်နီၤ, သံဝဲဒၣ်နီၤ အဒု 60 ဘျဲၣ်ညါနီၤ, တဲဒၣ်လၢဝ့ၢ်ပူၤန့ၣ် ဆဲးမဲာ်ညါမနုၤမတၤသ့ၣ်န့ၣ်နီၤ, အသံကၠိၣ်န့ၣ်နီၤ, မံလီၤတဒုတဒုလၢန့ၣ် အဃိသတးန့ၣ်နီၤ, ယအဲၣ်ဒိးပာ်ဖျါန့ၢ်သုလီၤတံၢ်လီၤဆဲးလၢတၢ်ကစီၣ်ဝဲအံၤ, စးထီၣ်ဝဲဒၣ်လၢဂီၤခီတုၤလၢဟါလီၤခီတၢ်ကဲထီၣ်သးသ့ၣ်တဖၣ် တဆီဘၣ်တဆီနီၤ, မ့ၢ်ဝံၤန့ၣ်နီၤ တၢ်ကစီၣ်သန့တခါတခါပာ်ဖျါထီၣ်ဝဲတနီၤနီၤန့ၣ် တၢ်ကဲထီၣ်သးလၢတၢ်လီၢ်တတီၤတီၤနီၤ, လၢအကဲထီၣ်သးသ့ၣ်တဖၣ်အိၣ်စ့ၢ်ကီးလၢကရံၣ်နံၣ်ကီၢ်စဲၣ်ပူၤ ဒီးယအဲၣ်ဒိးပာ်ဖျါထီၣ်န့ၢ်သုနီၤ, ဒီး ဖဲအံၤန့ၣ်နီၤ တၢ်ကစီၣ်ဒီးဝဲပာ်ဖျါထီၣ်ဝဲဒၣ်နီၤ ကရံၣ်နံၣ်ကီၢ်စဲၣ် လၢလွဲၢ်ကီၢ်ဝ့ၢ်ဖဲန့ၣ် တနံၤညါအံၤ လါ January ထီၣ်ဝဲဒၣ် 8 သီန့ၣ် စးထီၣ်ဝဲဒၣ်လၢဂီၤခီန့ၣ် တၢ်ဒုးဆူၣ်ဝဲဒၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ ဟဲလီၤဝဲဒၣ်သုးကျိၤဖးဒိၣ်န့ၣ်နီၤ လၢယိၤဒိၣ်ကီၢ်စဲၣ်ဘၣ်သၢကျိၤနီၤ ဒီးလၢအအိၣ်ပာ်စၢၤဖဲန့ၣ် အိၣ်ဝဲဒၣ်ဒီဒူၣ်ဒီထၢ ဒီးအဝဲသ့ၣ်ဟဲထီၣ်ဝဲဒၣ်လၢသၣ်ဆၣ်ကါနီၤ အဝဲန့ၣ်ကါဖးဒိၣ်နီၤ မ့ၢ်ဝံၤန့ၣ်နီၤ ဂျက်လေယာဉ်နီၤ ဂျက်တိုက်လေယာဉ်နီၤ အဝဲန့ၣ် ဟဲခးလီၤဝဲဒၣ်တၢ်လၢကဘီယူၤနီၤ တဘျုးဘျီညါနီၤ အါန့ၢ်ဒ်ယဲၢ်ဘျီညါနီၤ အဝဲန့ၣ် Karenni Democratic Front နီၤ KDF ဒီးဝဲနီၤ ပာ်ဖျါထီၣ်ဝဲဒၣ်နီၤ ဒီးတဲဒၣ်ဟဲခးလီၤတၢ်လၢကဘီယူၤန့ၣ် အိၣ်ယဲၢ်ဘျီဃုဘျီညါနီၤ လၢမုၢ်ဃ့ၢ်လီၤနီၤ 2 နၣ်ရံၣ်နီၤ 45 မံးနံးထဲန့ၣ်နီၤ အဝဲဟဲခးတၢ်လၢကဘီယူၤနီၤ ဒီးတဲဝဲဒၣ်နီၤ တၢ်ဒုးစ့ၢ်ကီးဆူၣ်ဝဲဒၣ်သပှၢ်လီၤနီၤ တၢ်ဒုးစ့ၢ်ကီးဆူၣ်ဝဲဒၣ်သပှၢ်လီၤနီၤ ဒီးတၢ်အိၣ်သးခဲအံၤန့ၣ်နီၤ ဒံမီစိယဲၢ်မံလါနီၤ တောင်ပုံစံနီၤ ဒီးယွၤဒၣ်ရှ့နီၤ ပၣ်ကါနီၤ တၢ်လီၢ်ဖဲန့ၣ်သ့ၣ်တဖၣ် တၢ်ဒုးဆူၣ်ဝဲဒၣ်သပှၢ်လီၤနီၤ ဒီးလၢပၣ်ကါဖဲန့ၣ်တဖၣ်န့ၣ်နီၤ မ့ၣ်အူအီထီၣ်တၢ်စ့ၢ်ကီးနီၤ မ့ၣ်အူအီထီၣ်တၢ်နီၤ ဒီးဒ်နထံၣ်အသိးလီၤနီၤ အဝဲအံၤန့ၣ် တမ့ၢ်ဝဲဒၣ်လၢ အမဲရကၤတၢ်ဂီၤမူပူၤကဘီယူၤဘၣ် အဝဲအံၤန့ၣ်မ့ၢ်ဝဲဒၣ်လၢနီၤ ကရံၣ်နံၣ်ကီၢ်စဲၣ်နီၤ ဒီးကဘီယူၤတဖၣ်ဟဲခးလီၤဝဲဒၣ်တၢ်ခုၣ်လံလူနီၤ ဒီးအဝဲန့ၣ်လၢခူပူၤဝ့ၢ်ပူၤဒီးဝဲန့ၣ်နီၤ ဟံၣ်ဒၣ်ဝဲန့ၣ်နီၤ အူထီၣ်အီထီၣ်ဝဲဒၣ် ပှၤကမျၢၢ်ဒၣ်ဝဲန့ၣ်နီၤ ဘၣ်ယိထီၣ်ဝဲဒၣ်နီၤ တၢ်လၢအယိဝဲန့ၣ်ဒီးဘၣ်ဃ့ၢ်ဝဲဒၣ်န့ၣ်လီၤနီၤ အဝဲအံၤန့ၣ်မ့ၢ်ဝဲဒၣ်တၢ်လၢကရံၣ်နံၣ်ကီၢ်စဲၣ်ဒၣ်ဝဲနီၤ ဒီး တၢ်ဒုးတၢ်ယၤကဲထီၣ်ဝဲဒၣ်န့ၣ်နီၤ တနံၤညါအံၤနီၤ တၢ်ဒုးဆူၣ်တကးဒံးဘၣ်လၢအပူၤကွံာ်တနံၤ January 7 သီန့ၣ်နီၤ တၢ်ဒုးဆူၣ်ဒိ တၢ်ဒုးဆူၣ်စ့ၢ်ကီးနီၤ ဘၣ်ဆၣ်ဒီးလၢ January 8 သီဝဲန့ၣ် တၢ်ဒုးဆူၣ်ဒိၣ်န့ၢ်ဒံးအလီၢ်နီၤ ဒီးလၢလွဲၢ်ကီၢ်ဖဲန့ၣ်န့ၣ်နီၤ လၢတၢ်ဒုးတၢ်ယၤအဃိနီၤ လၢပယီၤသုးဒၣ်ဝဲနီၤ အခးနါစိၤတၢ်ဒ်န့ၣ်အဃိန့ၣ်နီၤ ပှၤကမျၢၢ်ဒၣ်ဝဲနီၤ ပှၤကမျၢၢ်ဒၣ်ဝဲန့ၣ်နီၤ အသံဝဲဒၣ်လွံၢ်ဂၤနီၤ ပှၤကမျၢၢ်ဒၣ်ဝဲန့ၣ် အသံဝဲဒၣ်လွံၢ်ဂၤ ဒီးတကးဒံးဘၣ်တၢ်ဒုးတၢ်ယၤကဲထီၣ်ဝဲဒၣ်ခဲခဲအံၤန့ၣ်နီၤ လၢကရံၣ်နံၣ်ကီၢ်စဲၣ်ဒၣ်ဝဲန့ၣ်နီၤ ပှၤဘၣ်ဃ့ၢ်မှံဟးဖျိးန့ၣ် အိၣ်ဝဲဒၣ်အါမးနီၤ အဃိသတးန့ၣ်နီၤ အဝဲသ့ၣ်စိာ် အဝဲသ့ၣ်နီၤ ဃ့ထီၣ်စ့ၢ်ကီးဝဲဒၣ်နီၤ တၢ်မၤစၢၤနီၤ တၢ်မၤစၢၤနီၤ လၢအဝဲန့ၣ် ပှၤလၢအဃ့ၢ်မှံဟးဖျိးသ့ၣ်တဖၣ်အဂီၢ်နီၤ အဃိသတးန့ၣ် ယပာ်ကီၤဃာ်ဝဲဒၣ် တၢ်မၤစၢၤလၢဒီပုၢ်ဝဲၢ်ဆှၢလီၤဝဲဒၣ်နီၤ လၢကဟ့ၣ်လီၤဝဲဒၣ်လၢအဝဲန့ၣ် ပှၤလၢအဃ့ၢ်မှံဟးဖျိးအဂီၢ်န့ၣ်နီၤ ယပာ်ကီၤဃာ်ဝဲဒၣ်တမၢလၢ ကရံၣ်နကီၢ်စဲၣ်အဂီၢ်နီၤ. အဃိသတးန့ၣ်နီၤ ခဲအံၤန့ၣ် ယဟဲလၢ Lincoln Nebraska နီၤ တၢ်မၤစၢၤလၢပှၤအဲၣ်ဒိးဟ့ၣ်လီၤမ့ၢ်အိၣ်နီၤ သ့ၣ်တဖၣ်န့ၣ်နီၤ ယကဟ့ၣ်လီၤဝဲဒၣ်လၢနီၤ ကရံၣ်နံၣ်မ့ၢ်ဂ့ၤ ကညီကီၢ်စဲၣ်မ့ၢ်ဂ့ၤ ပှၤဃ့ၢ်မှံဟးဖျိးသ့ၣ်တဖၣ်နီၤ. ဒီးလၢအဝဲန့ၣ် video ဖဲအံၤန့ၣ်ထံၣ်နီၤ အဝဲသ့ၣ်ဖီၣ်ဝဲဒၣ်ဆီဃံနီၤ အဝဲန့ၣ် ကဲဝဲဒၣ်ပှၤကၢ်ဆီဃံမ့ၢ်နီၤ. မ့ၢ်တၢ်ခဲအံၤန့ၣ်နီၤ ကဲဒၣ်တနံၤညါအံၤနီၤ စံးတၢ်န့ၣ် လါထီၣ် 8 သီပူၤလီၤ တၢ်ဒုးနီၤ သိၣ်ဒူတဂၤလၢအခးဝဲဒၣ် ဒီးတၢ်လီၢ်လၢမ့ၣ်အူအီၣ်ထီၣ်ဝဲန့ၣ်နီၤ အဝဲန့ၣ်မ့ၢ်ဒၣ်ကရံၣ်နံၣ်ကီၢ်စဲၣ်နီၤ တၢ်လီၢ်လၢအမ့ၢ်ဝဲဒၣ်နီၤ တၢ်ဒုးဆူၣ်ဝဲဒၣ်နီၤ လၢဒံၣ်မီၤစိၤဃုမံလၤဒီဖိစံနီၤ ဖဲန့ၣ်နီၤ သုထံၣ်ဝဲဒၣ်နီၤ မ့ၣ်အူတဝဲခုၣ်ထီၣ်နီၤ ဒီးပှၤအိၣ်လၢဝ့ၢ်ပူၤသ့ၣ်တဖၣ် အဝဲသ့ၣ်တဲဒၣ်နီၤ ကျိသီၣ်တထံၣ်နီၤ အဝဲန့ၣ်နီၤ နးတက့ၢ်ဘၣ်မၤသး ဒီးမ့မ့ၢ်ဝဲဒၣ်လၢပှၤတဂၤအံၤန့ၣ်နီၤ အကဲဝဲဒၣ်နီၤ သးစၢ်နီၤ PDF သးစၢ်တဂၤလၢအဟ့ၣ်လီၤဝဲဒၣ်အသးသမူလၢတနံၤညါအံၤနီၤ. အဃိသတးန့ၣ် ထံၣ်ဝဲဒၣ်လၢဖဲဖဲအံၤန့ၣ်နီၤ ပာ်ထီၣ်ဝဲဒၣ်နီၤ ကတဲပျီသ့အဂ့ၢ်တစဲးဖိနီၤ. ဒီးအဝဲန့ၣ်တနံၤညါအံၤနီၤ ဂီၤခီနီၤ လၢလွဲၢ်ကီၢ်တၢ်ဒုးဖဲန့ၣ်နီၤ လၢတောင်ကွဲစေတီအခီၣ်ထံးတဝဲနီၤ အဝဲန့ၣ် PDF နီၤ သုးဖိလၢအဟ့ၣ်လီၤသးနီၤ အဝဲန့ၣ်အလီၢ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ အဝဲန့ၣ် PDF သုးဖိတဂၤမ့ၢ်နီၤ. ဒီးပထံၣ်ဝဲဒၣ်လၢတၢ်ဒုးတၢ်ယၤကဲထီၣ်ဝဲဒၣ်န့ၣ်နီၤ ပှၤဘၣ်ဃ့ၢ်ထီၣ်ဝဲဒၣ်အါမးနီၤ. ဖဲန့ၣ်န့ၣ်နီၤ ပှၤလၢအအိၣ်ဝဲဒၣ်လၢအကပိာ်ကပၤသ့ၣ်နီၤ လၢအဟံၣ်အဃီသ့ၣ် အိၣ်ဝဲဒၣ်လၢတၢ်ဘံၣ်တၢ်ဘၢအလီၢ်န့ၣ်နီၤ အဝဲသ့ၣ်ပာ်ထီၣ်ဝဲဒၣ်လၢ line ဖီခိၣ်နီၤ ဒီး phone နီၣ်ဂံၢ်တဲဒၣ်ပှၤလၢအလိၣ်ဝဲဒၣ်တၢ်မၤစၢၤနီၤ လၢကအိၣ်ကဒုအဂီၢ်န့ၣ်နီၤ ဟဲအိၣ်လၢအဟံၣ်သ့နီၤ ပာ်ထီၣ်ဝဲဒၣ်တဘျုးဂၤနီၤ. အဃိသတးန့ၣ်နီၤ ပထံၣ်ဘၣ်ဝဲဒၣ်လၢနီၤ ပှၤကမျၢၢ်တခီ ပှၤကမျၢၢ်တဝဲန့ၣ်နီၤ မၤစၢၤလိာ်ဝဲဒၣ်သးနီၤ. ဒီးလၢအဝဲန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ လၢတၢ်ဒုးဝဲအံၤန့ၣ်နီၤ အဝဲန့ၣ်ပယီၤသုးတဝဲနီၤ သံဝဲဒၣ်ဒီဒူၣ်ဒီထၢနီၤ လၢဒံၣ်မီၤစိၤ 5 မံလၤ 6 မံလၤ ဒီဖိစံတၢ်လီၢ်ဖဲန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ ကၠိၣ်တဝဲနီၤ လၢဆဲးမဲာ်ညါတၢ်ပျီပူၤသ့ၣ်န့ၣ်နီၤ အိၣ်နီၤ အဝဲန့ၣ် ပကတဲဒ်လဲၣ် လၢန့ၣ်တဒုလၢအံၤတဒုမ့ၢ်နီၤ. အဃိသတးန့ၣ် အဝဲသ့ၣ်ဟဲခးဝဲဒၣ်နီၤ တၢ်လၢကျိဖးဒိၣ် ဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ် စးထီၣ်ဝဲဒၣ်လၢ မုၢ်ဃ့ၢ်လီၤ 2 နၣ်ရံၣ်နီၤ တုၤဝဲဒၣ်လၢနီၤ အဝဲန့ၣ် ဟါလီၤခီ 7 နၣ်ရံၣ်ညါနီၤ မုၢ်ဃ့ၢ်လီၤ 2 နၣ်ရံၣ် တုၤဝဲဒၣ်လၢ ဟါလီၤခီ 7 နၣ်ရံၣ်ညါနီၤ တဘျုးဘျီညါနီၤ တဲဒၣ်နီၤ မ့မ့ၢ်လၢတၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်နီၤ အဘျီ 10 ဃၣ်ဃၣ်ထဲန့ၣ်ညါနီၤ ဟံၣ်သ့ၣ်မတၤသ့ၣ်န့ၣ်နီၤ ဟးဂူာ်ဟးဂီၤတကးဒံးဘၣ် အဝဲသ့ၣ်နုာ်လီၤဝဲဒၣ်လၢနီၤ ရပ်ကွက်ပူၤနီၤ စံးတၢ်န့ၣ် ပှၤအိၣ်တၢ်လီၢ်တၢ်ကျဲနီၤ ဒီးနုာ်လီၤဒီး ဘၢၣ်ဖျိပှၤဟံၣ်ပှၤဃီနီၤ နုာ်လီၤဟံးန့ၢ်ဆူၣ်တၢ်ဒ်န့ၣ်သ့ၣ်တဖၣ်နီၤ ဒီး ဒွဲၣ်အူစ့ၢ်ကီးဝဲဒၣ်ဟံၣ်အဖျၢၣ် 10 ထဲန့ၣ်ညါနီၤ လၢဒံၣ်မီၤစိၤ မြို့နယ် ငွေတောင်ဆံ အကပိာ်ကပၤနီၤ ဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ မၤဟးဂူာ်ဟးဂီၤစ့ၢ်ကီးဝဲဒၣ်တၢ်နီၤ ဒီးပှၤကမျၢၢ်ဒၣ်ဝဲန့ၣ်နီၤ ဘၣ်ဃ့ၢ်ထီၣ်ဝဲဒၣ် အိၣ်ဝဲဒၣ်ဒီဒူၣ်ဒီထၢညါန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢနီၤ အဝဲန့ၣ် ကရံၣ်နံၣ်ကီၢ်စဲၣ်တၢ်လၢအကဲထီၣ်သးနီၤ ဒီးတၢ်ဒုးန့ၣ်ဆူၣ်တပှၢ်လီၤနီၤ. အဝဲန့ၣ်ပှၤကမျၢၢ်သ့ၣ်တဖၣ်န့ၣ်နီၤ လီၤသးကညီၤဒိၣ်မးနီၤ. ခဲခဲအံၤဒ်န့ၣ် ဘၣ်လၢတၢ်ဒုးတၢ်ယၤဖၢလီၤ အဝဲသ့ၣ်ကလဲၤစံၣ်အိၣ်ဖဲလဲၣ် ကစံၣ်အိၣ်ဖဲလဲၣ်အီၤဒ်န့ၣ်နီၤ တၢ်ဒုးတၢ်ယၤမ့ၢ်ပတုာ်ဝဲဒၣ်ဝံၤတသီခံသီမးန့ၣ် ပှၤကသ့ၣ်ညါဘၣ်ဝဲဒၣ်လီၤတံၢ်လီၤဆဲးနီၤ. ဒီးယကဃုဝဲဒၣ်ကျိၤကျဲလၢကဆှၢလီၤန့ၢ်ဝဲဒၣ်နီၤ အဝဲသ့ၣ်ဒၣ်ဝဲနီၤ တၢ်မၤစၢၤဖိတၢ်ဖိနီၤ လၢတၢ်အီၣ်တၢ်အီအဂီၢ်မ့ၢ်ဂ့ၤနီၤ ဒီးလၢယၤမုၢ်ယၤလူအဂီၢ်မ့ၢ်ဂ့ၤနီၤ ထံၣ်ဝဲဒၣ်နီၤ ပှၤကမျၢၢ်သ့ၣ်တဖၣ်တဲဒၣ်ပျံၤတၢ်ဒိၣ်မးနီၤ ပှၤတနီၤနီၤန့ၣ် ပှၤသးပှၢ်ဒၣ်ဝဲန့ၣ်နီၤ ကျိသီၣ်ဒိၣ်တလၢအဃိန့ၣ်နီၤ အဝဲသ့ၣ်အသဒံ ပကတဲဒ်လဲၣ် လီၤတဲာ်နီၤ ပကတဲဒ်လဲၣ်နီၤ အဝဲန့ၣ် ကျိသီၣ်ဒိၣ်တလၢအဃိန့ၣ် အဖုးဘၣ်သးဒီး အသံနီၤ အသံန့ၣ်အိၣ်စ့ၢ်ကီးဒၣ် ကျိဖးဒိၣ်ဘၣ်ပှၤဒီးနီၤ အသံအိၣ်စ့ၢ်ကီးဒၣ် ဒီးတနံၤညါအံၤန့ၣ်နီၤ ဖိသၣ်မုၣ်တဂၤန့ၣ် ပာ်ဖျါထီၣ်ဝဲဒၣ်နီၤ လၢအအိၣ်ဝဲဒၣ်လၢတၢ်ဒုးကဲထီၣ်လီၢ်နီၤ တဲဒၣ်ဟဲမၤစၢၤနီၤ အဝဲအမိၢ်ဒီးအဒ့ခွါဒီးဝဲဘၣ်ဒိနီၤ ကျိဖးဒိၣ်လီၤန့ၣ်ဘၣ်ဒိနီၤ အဃိန့ၣ်နီၤ ပှၤလၢအကိးထီၣ်ဝဲဒၣ်နီၤ တၢ်မၤစၢၤစ့ၢ်ကီးအိၣ်ဝဲဒၣ်န့ၣ်လီၤနီၤ. ဒီးတၢ်ဒုးတၢ်ယၤန့ၣ်နီၤ ကဲထီၣ်ဒၣ်တဘျီညါအံၤန့ၣ်နီၤ တဒ်သိးဝဲဒၣ်လၢညါဘၣ်နီၤ. လၢညါန့ၣ် ကဲထီၣ်ဒၣ်လၢပဝဲကလုာ်ဒူၣ်သ့ၣ်တဖၣ်အိၣ်တၢ်လီၢ်လၢကရံၣ်နံၣ်ကီၢ်စဲၣ် ယိၤဒိၣ်ကီၢ်စဲၣ်နီၤ ဒီးလၢကီၢ်ပယီၤကီၢ်ပီၤကပၤသ့ၣ် ဘၣ်ဆၣ်ဒီးခဲအံၤန့ၣ် ကဲထီၣ်ဒၣ်လၢခူပူၤဝ့ၢ်ပူၤသ့ၣ်နီၤ နကွၢ်စၢ်နီၤ ဝ့ၢ်လွဲၢ်ကီၢ်နီၤ ဖးဒိၣ်နီၤ ပယီၤသုးဟဲမၤဟးဂီၤဝဲဒၣ်နီၤ လီၤဘျဲနီၤ ဒီးလၢဆ့ကီၢ်စဲၣ်စ့ၢ်ကီး အဝဲသ့ၣ်မၤဝဲဒၣ်ဒ်န့ၣ်လီၤနီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ ကွၢ်လီၤအကစၢ်အဂီၢ်လီၤနီၤ ကွၢ်လီၤအကစၢ်ထၢၣ်ပူၤလီၤ. ပှၤကမျၢၢ်သ့ၣ်နီၤ ဘၣ်ကီဘၣ်ခဲထဲလဲၣ်ထဲလဲၣ်န့ၣ် အဝဲသ့ၣ်တခဲဘၣ်နီၤ. အဝဲသ့ၣ်ဒုးဝဲဒၣ်ကရံၣ်နံၣ်ကီၢ်စဲၣ်ဆံးဆံးဖိအံၤနီၤ ပှဲၤလါလံလဲၣ်နီၤ ဘူးထီၣ်လၢအလါဆံနီၤ ဘူးထီၣ်လၢထဲန့ၣ်ညါနီၤ ဒုးဝဲဒၣ်တန့ၢ်ဘၣ်, မၤဝဲဒၣ်တနၢၤဘၣ်နီၤ. လၢတၢ်န့ၣ်အဃိန့ၣ်နီၤ ဟဲမၤဝဲဒၣ်ပှၤကမျၢၢ်သ့ၣ်တဖၣ်နီၤ, ဒုးဝဲဒၣ်နီၤ ကရံၣ်နံၣ်သုးမုၢ်မ့ၢ်ဂ့ၤ, ကရံၣ်နံၣ် PDF မ့ၢ်ဂ့ၤနီၤ, KA မ့ၢ်ဂ့ၤ တနၢၤဘၣ်နီၤ. လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ဃၣ်ဝဲဒၣ်ကျိခိၣ်လၢပှၤကမျၢၢ်အအိၣ်နီၤ, ဒီးမၤလီၤဘျဲးဝဲဒၣ်ပှၤကမျၢၢ်တၢ်အိၣ်တၢ်ဆိးလီၤ. ဒီးခူပူၤဝ့ၢ်ပူၤန့ၣ်နီၤ ပှၤဃ့ၢ်မှံဟးဖျိးသ့ၣ်တဖၣ် အဝဲသ့ၣ်စံၣ်ထီၣ်န့ၣ်နီၤ အိၣ်ဝဲဒၣ်သၢကလုာ်. တနီၤန့ၣ်အီၤဒ်န့ၣ်နီၤ ဝံထီၣ်ယိထီၣ် ကွၢ်လၢဝံတၢ်ယိတၢ်န့ၣ်ဒီးဃ့ၢ်ထီၣ်လီၤ. မ့မ့ၢ်တနီၤနီၤန့ၣ်အီၤဒ်န့ၣ် ခူၣ်လီၤဘၢတၢ်လၢအတၢ်အိၣ်တၢ်ယၢၤသ့ၣ်, မ့ၢ်န့ၣ်လဲၤဃ့ၢ်ထီၣ်လၢတၢ်အိၣ်ကဒုလီၤသ့ၣ်နီၤ. ဒီးမ့မ့ၢ်ဒၣ်အဂၤတနီၤန့ၣ်နီၤ ကျိသီၣ်ဖဲလဲၣ်ဖဲလဲၣ်သီၣ်, ဟံးဟးဂီၤဖဲလဲၣ်ဖဲလဲၣ်ဟးဂီၤန့ၣ်နီၤ တဃ့ၢ်ထီၣ်ဘၣ်, အိၣ်ဝဲဒၣ်ဆ့ၣ်နီၤဝဲဒၣ်, ဒီးတၢ်ကဲထီၣ်သးမ့ၢ်ဝံၤန့ၣ်နီၤ အဝဲသ့ၣ်ဆါလီၤကွံာ်တၢ်ဖိတၢ်လံၤတၢ်လၢအအိၣ်ဒီးအီၤသ့ၣ်မတၤသ့ၣ်တသ့ဖဲအသ့, ဒီးမၤစၢၤဝဲဒၣ်နီၤ ပှၤဘၣ်ကီဘၣ်ခဲနီၤ. အဃိန့ၣ်တၢ်ဒုးတၢ်ယၤဝဲအံၤန့ၣ်နီၤ တမ့ၢ်ဝဲဒၣ်တၢ်ဒုးလၢအဝဲန့ၣ်သုးမုၢ်တခီသုးမုၢ်အဘၢၣ်စၢၤဘၣ်, မ့ၢ်ဝဲဒၣ်တၢ်ဒုးလၢတၢ်မၤအၢမၤနးဝဲဒၣ်ပှၤကမျၢၢ်အဃိသတးန့ၣ်နီၤ ပှၤကြၢးဒုးဝဲဒၣ်တၢ်ဒုးဝဲအံၤန့ၣ်နီၤ ဒုးဝဲဒၣ်လၢအကတၢၢ်တဘျီနီၤ. ဒီးပယီၤသုးမီၤစိရိၤလၢအတဲဝဲဒၣ်လၢနီၤ အပှၤသုးဖိအနီၣ်ဂံၢ်န့ၣ် အိၣ်ဝဲဒၣ်လၢ ယဲၢ်ကလီၢ်ဘျဲၣ်သ့ၣ်မတၤသ့ၣ်ယါနီၤ. ဒီးခဲအံၤန့ၣ်နီၤ ယကပျးန့ၢ်သု video တခါနီၤ, ပှၤသုးမုၢ်သ့ၣ်တဖၣ်အံၤလဲၤထၢၣ်ဝဲဒၣ်ဖဲလဲၣ်သ့ၣ်ညါဘၣ်, မ့ၢ်အတၢ်ကဲပှၤကမဲအပှၤဖိဝၤသံအသးပှၢ်နီၤ, တနီၤန့ၣ်မ့ၢ်အဟးကဲဒံးအသွံၣ်ကတၢၢ်ထံကတၢၢ်လံဧါနီၤ. အဃိသတးန့ၣ်နီၤ အဝဲန့ၣ်ပယီၤသုးလၢအတဲဝဲဒၣ်အသုးမုၢ်အါအံၤန့ၣ်နီၤ မ့ၢ်ဧါတမ့ၢ်ဧါဒုးတသ့ၣ်ညါဘၣ်, ဘၣ်ဆၣ်ဒီးနီၤ တုၤဒၣ်လဲာ်လၢအဘၣ်ဟးထၢက့ၤလၢပှၤမူလံ မူ ဘယ်လိုအနေအထားလဲဆိုတာ လာကြည့်လိုက်အောင်။ ဘယ်လိုအနေအထားလဲဆိုတာ လာကြည့်လိုက်အောင်နော် ဟဲ့။ ဘိုးမတွေဝယ်တယ်၊ တစ်ခုလက်တွေဝယ်တယ်။ တဲဒၣ်ပှ့ၤဝဲဒၣ်နီၤ အဝဲန့ၣ် မုဆိုးမနီၤ ပှၤကမဲတခုလၢ်နီၤ စံးတၢ်န့ၣ် အဝဲန့ၣ်ပှၤဝၤ အဝဲန့ၣ် ပှၤဝၤပာ်တ့ၢ်ဧါနီၤ. ခွါတွေဝယ်တယ်၊ နလင်ခွါတွေဝယ်တယ်။ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်အိၣ်သးတနံၤညါအံၤလၢ အဝဲန့ၣ် sorry ကရံၣ်နံၣ်ကီၢ်စဲၣ်မ့ၢ်နီၤ ဒီးတၢ်မၤစၢၤလိၣ်ဝဲဒၣ်နီၤ အဃိသတးန့ၣ်နီၤ သုမ့ၢ်ဆှၢလီၤ direct ညီနုၢ်နီၤ ပသ့ၣ်ညါလီၤနီၤ ပှၤနီၢ်ဟူဂဲၤလၢအကစၢ်တၢ်အိၣ်ဖှိၣ်ဒီးဆှၢလီၤဝဲအိၣ်နီၤ သုဆှၢလီၤဒ်န့ၣ်ဂ့ၤစ့ၢ်ကီးလီၤနီၤ. ဒီးအဝဲန့ၣ် သုမ့ၢ်ဃုပှၤဂၤမ့ၢ်တဘၣ်ဘၣ်ဒီး သုမ့ၢ်အဲၣ်ဒိးဆှၢလီၤအံၤအိၣ်န့ၣ်နီၤ သုဆှၢသ့စ့ၢ်ကီးနီၤ အဝဲန့ၣ် ယအဲၣ်ဒိးဒုးသ့ၣ်ညါဝဲဒၣ်နီၤ. Tell us about the church there, we see the church show up နီၤ. အဝဲန့ၣ် ကရံၣ်နံၣ်ကီၢ်စဲၣ်န့ၣ်နီၤ အဝဲန့ၣ်မ့ၢ်ဒၣ်ဒ်သိးကညီကီၢ်စဲၣ်နီၤ ဒီးအဝဲန့ၣ် ပှၤခရံာ်ဖိအိၣ်ဝဲဒၣ်အါမးနီၤ ပှၤခရံာ်ဖိအိၣ်ဝဲဒၣ်အါမး ဒီးဒ်သိးမ့မ့ၢ်ဝဲဒၣ်လၢဖဲခအိၣ်ဘူးထီၣ်ဝဲဒၣ်လၢယိၤဒိၣ်တပၤန့ၣ်နီၤ အါတက့ၢ်မ့ၢ်ဝဲဒၣ် Catholic ဘၣ်ဆၣ်ဒီးလၢဝ့ၢ်လွဲၢ်ကီၢ်ကပိာ်ကပၤန့ၣ် ခရံာ်ဖိလၢအမ့ၢ်အဘျၢထံအိၣ်စ့ၢ်ကီးဝဲဒၣ်အါမးမ့ၢ်နီၤ. အဃိသတးန့ၣ်နီၤ သရိာ်သ့ၣ်မတၤသ့စ့ၢ်ကီး ဟးဂူာ်ဟးဂီၤစ့ၢ်ကီးဝဲဒၣ်မ့ၢ်နီၤ. ဗိုလ်မှူးဘံထူတဲတၢ်ဒီး Daniel နကွၢ်လံဧါသရၣ်မုၣ် ယထံၣ်အဟဲထီၣ်က့ၤမ့ၢ်ယထံၣ် When Burmese army country house permit ပကွဲးကလီၤဝဲတနီၤ ယဖးတဘၣ် တဝံၣ် ကလုာ်ဒူၣ်ဖိလၢကီၢ်ပယီၤပူၤတဖၣ် ကြၢးပာ်ဖှိၣ်သးဒီးဒုးသကိး အဝဲန့ၣ် ထွံၣ်ပျုၢ်ပယီၤ အဝဲန့ၣ် ကလုာ်ဒူၣ်သ့ၣ်တဖၣ်ကြၢးဒုးသကိးမ့ၢ်နီၤ, ဒီးအဝဲသ့ၣ်မၤသကိးဝဲစ့ၢ်ကီးလီၤနီၤ, အဝဲန့ၣ်လၢပတသ့ၣ်ညါအလီၢ်ဘၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်ဆှၢဝဲဒၣ် ပကတဲဒ်လဲၣ် စ့ၢ်ကူၣ်နီၤ, အဝဲသ့ၣ်န့ၣ်နီၤ ကဲဒၣ် lion ဆှၢဒၣ်စ့ၢ်ကူၣ်ဒီးမၤစၢၤလိာ်သးဒ်န့ၣ်အိၣ်လီၤမ့ၢ်နီၤ, လၢအဝဲန့ၣ် အ strategy တဝဲအိၣ်စ့ၢ်ကီးလီၤနီၤ, ဘၣ်သ့ၣ်သ့ၣ်ပတထံၣ်ဘၣ်, ဘၣ်သ့ၣ်သ့ၣ်ပတသ့ၣ်ညါဘၣ်, ဘၣ်ဆၣ်ဒီး ယတဲဒၣ်သ့လၢအဝဲသ့ၣ်အတၢ်မၤသကိးအိၣ်ဝဲဒၣ်လီၤ. ဘၣ်မနုၤဃိလဲၣ်နီၤ, လၢအပူၤကွံာ်နီၤ, စံးတၢ်န့ၣ်လၢအဝဲန့ၣ် ခိၣ်နၢ်လၢပူၤကွံာ်ပူၤကွံာ်အစိၤစ့ၢ်ကီးန့ၣ်နီၤ, အဝဲသ့ၣ်မၤသကိးတၢ်ဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. We need to go to the Yangon too နီၤ, ပှၤလၢအလဲၤ Yangon ဘူးဒီးန့ၣ် မ့ၢ် PDF သ့ၣ်တဖၣ်နီၤ, PDF သ့ၣ်တဖၣ်န့ၣ်နီၤ, အဝဲသ့ၣ်ယါဝဲဒၣ်လၢခူပူၤဝ့ၢ်ပူၤဘူးဒိၣ်မးလီၤမ့ၢ်နီၤ. Okay နီၤ, အဝဲအံၤန့ၣ်မ့ၢ်ဝဲဒၣ်လၢ ကရံၣ်နံၣ်နီၤ, အဝဲန့ၣ် ကီၢ်စဲၣ်ပူၤနီၤ, တၢ်ဒုးတၢ်ယၤနီၤ, တၢ်ဒုးဆူၣ်ဝဲဒၣ်သပှၢ်တၢၢ်လီၤနီၤ. အဃိန့ၣ် လီၤသးကညီၤဒိၣ်မးနီၤ, အဝဲန့ၣ် ပှၤထံဖိကီၢ်ဖိ ပှၤကမျၢၢ်ဖိသ့ၣ်တဖၣ်နီၤ, လၢအဝဲသ့ၣ်နီၤ ဘၣ်ဟးဝဲန့ၣ် ဃ့ၢ်ထီၣ်ဝဲဒၣ်နီၤ, ဒီး တၢ်လိၣ်န့ၣ်ကအိၣ်ဝဲဒၣ်အါမးလီၤမ့ၢ်နီၤ. Okay ဒီးခဲအံၤန့ၣ် ပကလဲၤဝဲဒၣ်လၢနီၤ ဆူညါန့ၣ်နီၤ ဘၣ်ဃးဝဲဒၣ်လၢ ကညီကီၢ်စဲၣ်ဒၣ်ဝဲနီၤ တၢ်ကစီၣ် ဒီးအဝဲန့ၣ် video တနီၤအဃိသတးန့ၣ် ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe လၢ channel ဖီလာ် ဒီးအိၣ်ခိးဒိကနၣ်ဝဲဒၣ်နီၤ တၢ်ကစီၣ်ဆူညါတခါန့ၣ်တက့ၢ်. တၢ်ဘျုးကိးဂၤဒဲး.